ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သု, ဂီၤနံၤဟါလၢအဂ့ၤကိးဆၢကတီၢ်ဒဲး တဘျီလၢ်လၢ်ဖဲလၢသုနုာ်လီၤကနၣ်ဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤ. ဒီးဆိန့ၣ်ဒီးအဲၣ်ဒိးစံးဘျုးဘၣ်က့ၤသုတဂၤဒီးကိးဒံနီၢ်ဒဲး လၢသုတၢ်အဲၣ်ဒိးသုတၢ်သူၣ်အိၣ်သးအိၣ်, ဒီးလၢသုတၢ်ဆီၣ်ထွဲမၤစၢၤအဃိဒီးစံးဘျုးဘၣ်က့ၤသုလၢသးဒိၣ်န့ၣ်လီၤ. ဒီးတနံၤတကတီၢ်န့ၣ်နီၢ် ဝဲအဲၣ်ဒိးဒုးနၢ်ဟူကဒီးသုတၢ်ကစီၣ်နီၢ် ဘၣ်ဃးဒီးလၢပသုးခိၣ်စၢ်လိၤလၢအပူၤကွံာ်ပာ်ဖျါထီၣ်ဝဲဘၣ်ဃးဒီးလၢအီၣ်ပူၣ်သဝီနီၢ်, သဝီလၢတၢ်ဒွဲၣ်အူကဲထီၣ်သ့ၣ်တဖၣ်န့ၣ်နီၢ် ဝဲဘၣ်မနုၤလဲၣ် တၢ်ကဲထီၣ်သးသ့ၣ်တဖၣ်န့ၣ်နီၢ် ဝဲတကတီၢ်အံၤနီၢ် သုးက့လွံၢ် KNDO သုးရ့ၣ်နွံ သုးဒ့ခံ သုးခိၣ်ကၠီၣ်ထိနီၢ် ဝဲ တဲနၢ်ပၢၢ်ဝဲနီၢ် တၢ်လၢအကဲထီၣ်သးသ့ၣ်တဖၣ်နီၢ် ဒ်သိးသုတမ့ၢ်ဝဲဒီး ကညီဖိကဒဲကဒဲပာ်ဒ့ၣ်ပာ်ကမၣ်လိာ်သးတဂ့ၤအဂီၢ်န့ၣ်နီၢ် အဝဲနီၢ်ကစၢ်ဒၣ်ဝဲနီၢ် တဲနၢ်ပၢၢ်က့ၤတၢ်လၢအကဲထီၣ်သးသ့ၣ်တဖၣ်နီၢ် အဝဲတမ့ၢ်လၢ ကညီဖိကဒဲဒဲမၤတမ့ၢ်ဘၣ်နီၢ် အဝဲခီဖျိလၢ အဝဲသ့ၣ်အိၣ်တၢ်အလီၢ်န့ၣ်နီၢ် သဝီတဖျၢၣ်န့ၣ်နီၢ် ဘၣ်မနုၤလဲၣ် ခီဖျိလၢပှၤမၤသကိးတၢ်ဒီးပယီၤအိၣ်က့ၤ ပှၤမၤသကိးတၢ်ဒီးကီၢ်သူလ့ၤအိၣ်က့ၤနီၢ် ခံခီယၢ်ပာ်လၢတၢ်ဘၣ်ဂံာ်ဂူာ်တၢ်ဖ့ၣ်ဆဲးအိၣ်ထီၣ်ဝဲလီၤ. အဝဲအီၤဒုး ဘၣ်မနုၤလဲၣ် ပကဲကညီဖိကဒဲကဒဲန့ၣ်ဒီးအဝဲ တၢ်လၢအိၣ်ထီၣ်သးတခါဒီးတခါနီၢ် တၢ်လၢ ဒ်သိးတၢ်နၢ်ပၢၢ်ကမၣ်လိာ်သးသုတအိၣ်တဂ့ၤန့ၣ်နီၢ် အဝဲတၢ်ကဲထီၣ်သးန့ၣ်ဒီး ပကဘၣ်ဘှါဆှဲက့ၤအီၤနီၢ် ပကဘၣ်တဲနၢ်ပၢၢ်လိာ်သးနီၢ် အဝဲမ့ၢ်ခိၣ်နၢ်လၢအဂ့ၤနီၢ် မ့ၢ်ပှၤမၤတၢ်လၢထံကီၢ်ဒီးပှၤကလုာ်အဂီၢ်န့ၣ်လီၤနီၢ်. တမ့ၢ်လၢ ပှၤတဲနီၢ် ကနၣ်တမုာ်ဘၣ်ဒီး သူၣ်ထီၣ်သးဟ့ဒီး ဟးမၤနၢ်စံၣ်နၢ်စိၤကဲန့ၣ် အီၤဒုးအဝဲတမ့ၢ်ဘၣ်နီၢ် မ့ၢ်ကနၣ်ဝဲဒၣ်လၢသုးခိၣ်ကၠီၣ်ထိနီၢ် အဝဲတၢ်စံးတၢ်ကတိၤဘၣ်ဃးဒီးလၢ အတၢ်လၢအကဲထီၣ်သးသ့ၣ်တဖၣ်နီၢ် ခီဖျိလၢ တဘျီတခီၣ်ပှၤဟ့ၣ်တၢ်ကစီၣ်စ့ၢ်ကီး အဝဲလဲၤကမူၤကမၣ်သးတစဲးတမှဲၤအိၣ်အဃိန့ၣ်နီၢ် အဝဲအံၤ အနီၢ်ကစၢ်ဒၣ်ဝဲနီၢ် ပာ်ဖျါထီၣ်ဝဲဒၣ်တၢ်လၢအကဲထီၣ်သးနီၢ် တၢ်လၢအမၤသးသ့ၣ်တဖၣ်န့ၣ်ဒီး တမ့ၢ်လၢ ကညီဖိကဒဲကဒဲဆီၣ်တံၢ်မၤနၢၤလိာ်သးတမ့ၢ်ဘၣ်နီၢ် အဝဲနီၢ်ကစၢ်ဒၣ်ဝဲပာ်ဖျါထီၣ်က့ၤဝဲဒၣ်နီၢ် အိၣ်ဒီးတၢ်အုၣ်ခီၣ်သးလီၤတံၢ်လီၤဆဲးနီၢ် မၢဝဲဒၣ်ပှၤလဲၤက့ၤဃုထံၣ်သ့ၣ်ညါ မ့မ့ၢ်လၢ အဝဲအတၢ်ကမူၤတၢ်ကမၣ်န့ၣ်နီၢ် အဝဲန့ၣ်ဒီး အိၣ်ဒီးတၢ်အုၣ်ခီၣ်သးခဲလၢာ်ခဲဆ့လီၤနီၢ် အဝဲန့ၣ်ဒီး ကဟံးမူဒါနီၢ် အဃိန့ၣ် ပဘၣ်စံးဘျုးက့ၤနီၢ် ပသုးခိၣ်ကၠီထိနီၢ် လၢအဝဲပာ်ဖျါထီၣ်ဝဲဒၣ်ဘၣ်ဃးဒီးလၢ တၢ်လၢအကဲထီၣ်သးသ့ၣ်တဖၣ်န့ၣ် ဘၣ်မနုၤတဘျီတခီၣ်နီၢ် တၢ်လဲၤကမူၤကမၣ်သးတစဲးတမှဲၤကအိၣ်သ့ၣ်သ့ၣ်နီၢ် ဒ်သိးဒီး အဝဲတၢ်သ့ၣ်တဖၣ်န့ၣ် သုတကဲထီၣ်တၢ်ဒိၣ်မုၢ် သုတကဲထီၣ် အဝဲတၢ်လီၤဃံၤလၢပှၤအါဒံအါဂၤအဂီၢ်တဂ့ၤန့ၣ်နီၢ် အဝဲတကတီၢ်အံၤနီၢ် အဝဲအဲၣ်ဒိးဒုးကနၣ်သုဘၣ်ဃးဒီးလၢသုးခိၣ်ကၠီထိနီၢ် အဝဲပာ်ဖျါထီၣ်ဝဲဒၣ်တၢ်လၢအကဲထီၣ်သးသ့ၣ်တဖၣ်နီၢ် တဲနၢ်ပၢၢ်ဝဲဒၣ်ကမျၢၢ်ထံဖိကီၢ်ဖိနီၢ် ဒ်သိးဒီး အဝဲတၢ်ဆိကမိၣ်ကမၣ် တၢ်ထံၣ်ကမၣ်အဝဲဒၣ် သုးမုၢ်ဒိၣ်လၢအဆၢထၢၣ်လၢတၢ်မ့ၢ်တၢ်တီသ့ၣ်တဖၣ်သုတအိၣ်တဂ့ၤနီၢ် အဝဲအီၤဒုး အဲၣ်ဒိးဒုးကနၣ်သုဘၣ်ဃးဒီးလၢသုးခိၣ်ကၠီထိအနီၢ်ကစၢ်ဒၣ်ဝဲပာ်ဖျါထီၣ်ဝဲတဲဝဲဒၣ်လိၤလိၤနီၢ် အဝဲဆှၢန့ၢ်ဝဲဒၣ်တၢ်ကစီၣ်ဆူသုးခိၣ်စၢ်လိၤနီၢ် ဒ်သိးဒီး တၢ်ခဲလၢာ်န့ၣ်ဒီးကလဲၤသးဘၣ်ဂ့ၢ်ဘၣ်ဝီနီၢ် တဂၤဒီးတဂၤတၢ်ထံၣ်ကမၣ်လိာ်သးသုတအိၣ်တဂ့ၤ တဂၤဒီးတဂၤတၢ်နၢ်ပၢၢ်လိာ်သး တၢ်လဲၤဒ့မုၢ် ဒ့မုၢ် တၢ်လဲၤသးဒ့ခံဒီၣ်ဃီနီၢ် တၢ်လဲၤသး ဖုၣ်ထံၣ်ဖုၣ်ထီမ့ၢ်ဂ့ၤနီၢ် တမူၤတနီၢ်ဘၣ်မ့ၢ်ဂ့ၤ သ့ၣ်တဖၣ်သုတအိၣ်ထီၣ်တဂ့ၤအဂီၢ်န့ၣ်နီၢ် အဝဲနီၢ်ကစၢ်ဒၣ်ဝဲဟံးန့ၢ်တၢ်ဆၢကတီၢ်ဒီးပာ်ဖျါထီၣ်သးနီၢ် တဲဖျါထီၣ်ဝဲဒၣ်ဘၣ်ဃးဒီးလၢ တၢ်လၢအကဲထီၣ်သးလၢ သဝီနီၢ် လၢမ့ၢ်ဝဲဒၣ်ပှၤသဝီ ဘၣ်တၢ်ဒွဲၣ်အူအီၤမ့ၢ်ဂ့ၤနီၢ် တၢ်ထီဒုၣ်ထီဒါလိာ်သး လၢပှၤခံဖုယၢ်ပာ်လၢအဘၢၣ်စၢၤနီၢ် အဝဲအံၤနီၢ် သုကနုာ်လီၤကနၣ်ဘၣ်ဃးဒီးလၢသုးခိၣ်ကၠီထိနီၢ် အဝဲနီၢ်ကစၢ်ဒၣ်ဝဲတဲဖျါထီၣ်ဝဲဒၣ်နီၢ် ပာ်ဖျါထီၣ်ဝဲဒၣ်တၢ်လၢအမၤသးသ့ၣ်တဖၣ်နီၢ် တမ့ၢ်လၢအဝဲနီၢ်ကစၢ်မၤဘၣ်နီၢ် အဝဲနီၢ်ကစၢ်ဒၣ်ဝဲပာ်ဖျါထီၣ်ဝဲဒၣ်ဒူဒူ ဒ်လဲၣ်ဂ့ၤဒ်လဲၣ်ဂ့ၤနီၢ် အဝဲအီၤဒုးဒီး မ့ၢ်တၢ်ကစီၣ်တခါလၢအဲၣ်ဒိးတဲပာ်ဖျါထီၣ်န့ၢ်သု အဝဲအီၤဒုးဒီး သုကနၣ်ဒီးသုကပဲာ်ထံနီၤဖးက့ၤနီၢ် ဒီးသုကနၣ်မ့ၢ်ဝံၤန့ၣ်နီၢ် တဘၣ်သးပ့ၤနီၣ် အဝဲဒုးကနၣ်ပှၤလၢသုးခိၣ်သုးဃၢၤတဂ့ၤ ဘၣ်မနုၤလဲၣ် အဝဲလၢအပူၤကွံာ်နီၢ် သုးခိၣ်စၢ်လိတဲတၢ်စ့ၢ်ကီးအံၤဒုးကနၣ်သုနီၢ် တကတီၢ်ညါစ့ၢ်ကီး သုးခိၣ်ကၠီထိအနီၢ်ကစၢ်ဒၣ်ဝဲဟ့ၣ်က့ၤတၢ်စံးဆၢလၢပသုးခိၣ်စၢ်လိနီၢ် ဒ်သိးဒီးပပှၤကညီဖိနီၢ် ကအိၣ်ဒီးတၢ်အဲၣ်တၢ်ကွံလၢတဂၤဒီးတဂၤ ဒ်သိးတၢ်ထံၣ်ကမၣ်လိာ်သးသုတအိၣ်တဂ့ၤန့ၣ်နီၢ် အဝဲ ပကဒုးကနၣ်လိာ်သးယၢ်ခီယၢ်ခီ ဒီးပကပဲာ်ထံနီၤဖးက့ၤနီၢ် တၢ်လၢအကဲထီၣ်သးသ့ၣ်တဖၣ်နီၢ် တဘျီတခီၣ်ပှၤဆှၢတၢ်ကမၣ် တၢ်ကစီၣ်စ့ၢ်ကီး အလဲၤကမူၤကမၣ်သးတစဲးတမှဲၤအိၣ်အဃိန့ၣ်ဒီး အဝဲကဲထီၣ်စ့ၢ်ကီးတၢ်ထံၣ်ကမၣ်လၢ တၢ်တစဲးတမှဲၤအဖီခိၣ်န့ၣ်လီၤနီၢ် အဝဲအံၤနီၢ် သုကနုာ်လီၤကနၣ်ဝဲဒၣ်ဘၣ်ဃးဒီးလၢသုးခိၣ်ကၠီထိနီၢ် တၢ်စံးတၢ်ကတိၤနီၢ် သုကနၣ်မ့ၢ်ဝံၤန့ၣ်နီၢ် တဘၣ်သးပ့ၤနီၣ်ကွဲးလီၤသု comment ဟ့ၣ်ထီၣ်သုတၢ်ထံၣ်သုတၢ်ပဲာ်ထံနီၤဖးတဂ့ၤနီၢ် အဝဲတဲဒၣ်ဘၣ်ဒ်လဲၣ် တဘၣ်ဒ်လဲၣ် အဝဲဒ်လဲၣ်အိၣ် ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်နီၢ် အိၣ်လၢသုတၢ်ပဲာ်ထံနီၤဖးဖီခိၣ်နီၢ် ဒီးအဝဲအံၤဒုးဒီး တကတီၢ်အံၤသုနုာ်လီၤကနၣ်သ့လံနီၢ် ဒီး ယဒိးန့ၢ်ဘၣ်တၢ်ကစီၣ်သ့ၣ်တဖၣ်န့ၣ် ဒ်သိးပခိၣ်ပနၢ် ဘိၣ်စလိမ့ၢ်ဂ့ၤ, အဝဲဒၣ်ပာ်ဝဲလၢပတၢ်ကမၣ်လၢ အဝဲဒၣ်ဒိးန့ၢ်ဘၣ်တၢ်ကစီၣ် လၢ အီၣ်ပူၣ်သဝီရှမ်းဒီးန့ၣ် KBDA ဒီး KNDO ဂဲၤသးသုးရ့ၣ် 7 သုးဒ့ 2 ဒီး KBDF ပှၤမၤသကိးတၢ် လၢအလဲၤမၤဟးဂီၤဝဲ လဲၤဆိက့ၤဝဲရှမ်းဒီးအဟံၣ်ဖိဃီဖိန့ၣ် သုးခိၣ်ဘိၣ်စလၢဧၢ, နမ့ၢ်အဲၣ်ဒိးသ့ၣ်ညါလီၤတံၢ်လီၤဆဲးတၢ်လၢတၢ်ဂ့ၢ်အံၤဒီး နမ့ၢ်နာ်အီၤ ပှၤတီၣ်တၢ်တလၢ live ပူၤသ့ၣ်တဖၣ်န့ၣ်ဒီး ဒီးဟဲက့ၤလၢနနီၢ်ကစၢ် ဒီးလ့လၢ်တၢ်ဂ့ၢ်တၢ်ကျိၤလၢအဆၢထီၣ်သးသ့ၣ်တဖၣ်န့ၣ် ဒီးလၢအဂ့ၤကတၢၢ် နကသ့ၣ်ညါထွဲဝဲ ပဟီၣ်ကဝီၤတၢ်အိၣ်သးသ့ၣ်တဖၣ်န့ၣ်လီၤ. တမ့ၢ်လၢပတဲဘၣ်. ဟံၣ်သ့ၣ်တဖၣ်လၢတၢ်မၤဟးဂီၤသးန့ၣ် မ့ၢ်ဒီးပယီၤသ့ၣ်တဖၣ်လၢအမၤအၢမၤသီဝဲ ပထံဖိကီၢ်ဖိသ့ၣ်တဖၣ်န့ၣ်ဒီး ဒီးဟဲထီၣ်တနံၤန့ၣ်ဒီး အဝဲဒၣ်ဘၣ်ထွဲလိာ်သးဒီး တၢ်ဒုးကဲထီၣ်သးလၢသဝီတဖျၢၣ်ညါအပူၤန့ၣ်ဒီး အဝဲသ့ၣ်ဘၣ်ဒိသံဝဲဒီး ပာ်ဃုာ်ဒီးပှၤလၢအမၤသကိးတၢ် လၢရှမ်းဒီသဝီန့ၣ် မၤသကိးတၢ်ဒီးပယီၤအိၣ်လီၤ, မၤသကိးတၢ်ဒီးပဝဲအိၣ်လီၤ. ပှၤခံဖုန့ၣ်ဒီးကဲထီၣ်ဝဲလၢတၢ်တခီဒီးတခီဒီး တၢ်ဟူးတၢ်ဖိးတအိၣ်ဘၣ်ဒီး ကဲထီၣ်ဝဲတၢ်ဒုးတဲလိာ်သးသ့ၣ်တဖၣ်န့ၣ်လီၤ. နမ့ၢ်ဒိးန့ၢ်ဘၣ် ယတၢ်ကစီၣ်လၢယရၤလီၤသ့ၣ်တဖၣ်အံၤန့ၣ်ဒီး ဘိၣ်စလၢ နမ့ၢ်သုးခိၣ်တဂၤလီၤ. နမၤတၢ်ပၢၢ်ဆၢ ဒီးနသ့ၣ်ညါတၢ်ပၢၢ်ဆၢလီၤ. တၢ်ဂ့ၢ်တၢ်ကျိၤလၢအအိၣ်ဒၣ်သ့ၣ်တဖၣ်န့ၣ် ပတူၢ်ဘၣ်ခီၣ်ဘၣ်ဒီး ပသ့ၣ်ညါဒီးကိးဂၤဒဲးလီၤ. ဒ်သိးပတၢ်ပၢၢ်ဆၢအံၤကလီၤမၢ်ကလီၤပှီၢ်ကွံာ်ဝဲအဂီၢ်ဒီး တဘျီညါအံၤန့ၣ် ပထံဖိကီၢ်ဖိသ့ၣ်တဖၣ်လၢအဆၢထၢၣ်မၤသကိးတၢ်ဒီးထံဖိကီၢ်ဖိကဒဲကဒဲအိၣ်လီၤ. လၢအမၤသကိးတၢ်ဒီး မီၤစိရိၤလၢအမၤအၢမၤသီသးသ့ၣ်တဖၣ်အံၤန့ၣ် အိၣ်ကီးလီၤ. ဒီးယမ့ၢ်ကွၢ်ကဒါအံၤန့ၣ် တၢ်ပၢၢ်ဆၢအံၤသိၣ်လိာ်သးအနံၣ် 70 ဘျဲၣ်ကီးလံ. ယနီၢ်ကစၢ်ဒၣ်ယဲ ယနၢၤလီၤတၢ်ပၢၢ်ဆၢ ဒီးယမၤတၢ်ပၢၢ်ဆၢ အနံၣ် 20 ဘျဲၣ်အံၤအတီၢ်ပူၤန့ၣ် မ့ၢ်လၢယတူၢ် ပယီၤမီၤစိရိၤအံၤတကဲဘၣ်အဃိဒီး ယဂဲၤဆၢထၢၣ်မၤသကိးတၢ်ဒီး ယပှၤကလုာ်ယပှၤကညီတၢ်ပၢၢ်ဆၢလၢအသူၣ်လီၤသးဝဲအံၤသ့ၣ်တဖၣ်န့ၣ်လီၤ. ဒီးတုၤဒီးမုၢ်ဆါတနံၤအံၤ ယပှၤကလုာ်ယပှၤကညီ ယတတီၢ်သံ ယတမၤအၢ ယတမၤဟးဂီၤ အဝဲသ့ၣ်အသုးသ့ၣ်အလၤကပီၤ နီတမံၤဒံးဘၣ်. တုၤဒီးတဘျီညါအံၤဒီး ပတၢ်ဖီၣ်လိာ်စုမၤသကိးတၢ်သ့ၣ်တဖၣ်လၢ ဖွဲ့စည်းပုံ လၢပယီၤမ့ၢ်ဂ့ၤ, ပှၤကညီမ့ၢ်ဂ့ၤ, မတၤမ့ၢ်ဂ့ၤ, ကလုာ်မတၤမ့ၢ်ဂ့ၤဒီး တၢ်ဘၣ်ကဲထီၣ်သးလၢ တၢ်ခွဲခြားမှုလိာ်သးန့ၣ် အိၣ်ထီၣ်ဝဲသ့န့ၣ်လီၤ. နမ့ၢ်ဒိးန့ၢ်ဘၣ်ယတၢ်ကစီၣ်အံၤဒီး မ်ပသုးခိၣ် ဘိၣ်စလၢမ့ၢ်ဂ့ၤ, ပပှၤကလုာ် ပပှၤကညီလၢအအိၣ်လၢထံချၢကီၢ်ချၢမ့ၢ်ဂ့ၤဒီး သုမ့ၢ်ဒိးန့ၢ်ဘၣ်ယတၢ်ကစီၣ်အံၤဒီးလၢ ယမ့ၢ်မၤအၢမၤသီယထံဖိကီၢ်ဖိ, ယမ့ၢ်မၤဟးဂူာ်မၤဟးဂီၤယထံဖိကီၢ်ဖိ အသုးသ့ၣ်လၤကပီၤ အစုလီၢ်ခီၣ်ခိၣ် အဟံၣ်ဃီမ့ၢ်ဂ့ၤဒီး ဒီးနသုကဟဲက့ၤလီၤသုနီၢ်ကစၢ်ဒီး နသုကဃုဂၢၢ်သ့ၣ်ညါ ကလ့လၢ်ဂ့ၤတၢ်ဂ့ၢ်အံၤ လၢအလီၤတံၢ်လီၤဆဲး မ့ၢ်ယတၢ်ကမၣ် မ့ၢ်မတၤတၢ်ကမၣ်န့ၣ်လီၤ. ဒီးနသုကဒိးန့ၢ်ဘၣ်က့ၤတၢ်ဂ့ၢ်တၢ်ကျိၤ ဒီးသုကသးမံဝဲကသ့အဂီၢ်ဒီး ယဆၢမုၢ်လၢ်လၢ သုကဃုဂၢၢ်သ့ၣ်ညါက့ၤတၢ်ဂ့ၢ်တၢ်ကျိၤအံၤသ့ၣ်တဖၣ်န့ၣ်လီၤ. တၢ်ဘျုး.